ပှၤဒိကနၣ်တၢ်ဖိ, တနံၤညါအံၤဒုး ယကတဲပၠးသုလၢ ဘၣ်ဃးလၢတၢ်စုကဝဲၤလၢ တၢ်တ့ထီၣ်လၢလီၢ်ခံကတၢၢ်ခါအံၤမ့ၢ်နီၤ, modern weapon တၢ်စုကဝဲၤလၢလီၢ်ခံကတၢၢ်ခါအံၤ, ဒီးမ့မ့ၢ်လၢပှၤကညီလံာ်နံၣ်လံာ်လါဒုး ယတမၤန့ၢ်လံာ်နံၣ်လံာ်လါဒီး ယတဲပၠးသုတဘၣ်လၢၤဘၣ်. သလ့ၤဒုးတနံၤညါဒုး သလ့ၤလါထီၣ်ဝဲ 14 သီမ့ၢ်နီၤ, လၢကီၤလၤဝါဒုး လါ January ထီၣ် 1 သီ, 2026 မ့ၢ်နီၤ. အဝဲန့ၣ်တနံၤညါဒုးကဲဝဲဒၣ် လၢပအိၣ်ဒုးကဲတနံၤညါဒုးကဲဝဲဒၣ်မုၢ်လ့ၣ်ဧိၤ, မ့ၢ်လၢပှၤကညီဒုးမုၢ်လ့ၣ်ဧိၤ, မ့ၢ်လၢကီၤလၤဝါဒုး Thursday မ့ၢ်, ခဲအံၤဒုးမ့ၢ်ခဲအံၤဒုးကဲဝဲဒၣ်မုၢ်ဖီဖး, မ့ၢ်ကီၤလၤဝါဒုး Friday ကဲဝဲ. အဃိန့ၣ် ယကတဲပၠးသု တၢ်ဆၢ ယကတဲပၠးက့ၤသုလၢ တၢ်တခါအံၤတၢ်ဂ့ၢ်နီၢ်ကီၢ်လီၤမ့ၢ်, နာ်က့တၢ်ဂ့ၢ်နီၢ်ကီၢ်လီၤ. ဒီးပှၤတနီၤဒုးဘၣ်သ့ၣ်ကသံကွၢ် source, မ့ၢ်သုကွၢ်လၢ source န့ၣ်အိၣ်လီၤ, သုဘၣ်လဲၤကွၢ်လၢ military source န့ၣ် ဘၣ်ဃးလၢသုးတၢ်ပီးတၢ်လီ source န့ၣ် မ့ၢ်နီၤဖးလီၤ. နာ်က့ဒုး ယကတဲပၠးက့ၤသုလၢပှၤပာ်လီၤဝဲလၢ YouTube ပူၤန့ၣ် ဖျါဂ့ၤကဲမး. ခဲအံၤတၢ်စုကဝဲၤလၢတၢ်တ့ထီၣ်လၢလီၢ်ခံကတၢၢ်တခါလၢ modern time ခဲခဲန့ၣ်, ဒီးပှၤလၢထံကီၢ်တဘ့ၣ်လၢတ့ဝဲတၢ်စုကဝဲၤဝဲအံၤန့ၣ် လၢထီၣ်ပှဲၤထီၣ်ဒီးမၤဝဲဒၣ်န့ၢ်မ့ၢ်နီၤ, ခီမီပတဲမးလၢတ့ဝဲတၢ်ကဲထီၣ်မး, အဝဲန့ၣ်ကဲဝဲကပၤကီၢ်. ဒီးတၢ်စုကဝဲၤတခါအံၤ ကီၤလၤဝါကိးဝဲဒၣ်လၢ အကိးန့ၢ်ဝဲမံၤလၢ ray gun, ray gun န့ၣ် တၢ်လၢ ray gun န့ၣ် အကဲဝဲ အဝဲကဲဝဲတၢ်စုကဝဲၤတခါလၢအတလိၣ်ဘျါအ့ၣ်ဘၣ်, မ့ၢ်နီၤ ပှၤတသူဝဲဘျါအ့ၣ်လၢၤဘၣ်. အဝဲဒၣ်တၢ်လၢ ray gun ဝဲန့ၣ် တၢ်စုကဝဲၤဝဲတၢ်တသူဝဲလၢဘျါအ့ၣ်ဘၣ် ဒီးတၢ်သူဝဲဒၣ် electric တၢ်သူဝဲဒၣ်လီမ့ၣ်ဟူသဟီၣ်မ့ၢ်နီၤ, လီမ့ၣ်ဟူသဟီၣ်ဒီးအဝဲ ခီမီန့ၣ် အသူဝဲလီမ့ၣ်ဟူသဟီၣ်မ့ၢ် ကျိကျိတခါအံၤန့ၣ်, တၢ်လၢအပူၤကွံာ်န့ၣ် ပကနၢ်ဟူဘၣ်လၢ laser, laser စံးန့ၣ် မ့ၢ်ကမၤလၢတၢ်ကပီၤယဲၢ်မ့ၢ် ဒီးတၢ်ကပီၤယဲၢ်ဒုးတၢ်သူအီၤဒံး, ဒီးခဲအံၤန့ၣ် ကဲဝဲတၢ်ဖဲ 2025 မ့ၢ်နီၤ, 2025 န့ၣ် ကဲဝဲတၢ်စုကဝဲၤတခါလၢ modern ကတၢၢ် လၢ အဝဲဒၣ် ကပၤတ့ထီၣ်ဝဲခဲခဲအံၤမ့ၢ်နီၤ. ဒီးမ့မ့ၢ်လၢအပူၤကွံာ်န့ၣ် တၢ်စုကဝဲၤဝဲအမဲရကၤတ့ဝဲလီၤ, အမဲရကၤတ့ဝဲတကဲထီၣ်ဘၣ်, အမဲရကၤတ့ဝဲတကဲထီၣ်လီၤဒီး အမဲရကၤက့လၢာ်ဒီဒူၣ်ဒီထၢညါလၢာ်လၢတဘျုးကကွဲၢ် ညါကွဲၢ်တကးဘၣ် တဲဝဲဒၣ်ပိၢ်န့ၣ်, ဒီးအမဲရကၤန့ၣ် တ့ဝဲတကဲထီၣ်လီၤဒီး ပတဲလၢအမဲရကၤတမၤဃုာ်လၢၤဘၣ်န့ၣ် တၢ်တ့ဝဲတကဲထီၣ်ဒီး နာ်က့န့ၣ် ကပၤဟီဒုန့ၣ် အဝဲ တ့ဝဲဒၣ် စဲးတ့ဝဲဒၣ်လီၤမ့ၢ်နီၤ, စဲးတ့ထီၣ်ဝဲဒၣ်ဒီး ခဲခဲန့ၣ် အဝဲကဲထီၣ်လံမ့ၢ်နီၤ, ကပၤတ့ထီၣ်ဝဲဒၣ်ကဲထီၣ်လံ ဘၣ်ဃးလၢတၢ်စုကဝဲၤတခါန့ၣ် ကိးန့ၢ်ဝဲမံၤလၢ ray gun မ့ၢ်နီၤ. အဃိန့ၣ်ဒီး တၢ်လၢပမ့ၢ်မၤလိဝဲဒၣ်တၢ်လၢ လီမ့ၣ်အူသ့ၣ်ဂ့ၢ်န့ၣ် ယၤဒ်ယတကျၢၤလီမ့ၣ်အူဖးဆါဒိၣ်ဘၣ်န့ၣ် ယကတဲပၠးသုယသးလၢပှၤတဲပိၢ်စၢ်အံၤလီၤမ့ၢ်နီၤ. လီမ့ၣ်အူန့ၣ် လီမ့ၣ်အူန့ၣ် အိၣ်ခံခါ အိၣ်လၢအထူတံၢ်တၢ်တခါဒီး အထုးနၤတခါထံဧါ. အဃိန့ၣ် ခဲခဲလၢပှၤတ့တၢ်စုကဝဲၤဝဲန့ၣ် ယကပၠးသုလၢပှၤတ့တၢ်စုကဝဲၤခဲခဲအံၤန့ၣ် လီမ့ၣ်အူန့ၣ် အခီမီန့ၣ် အိၣ်ဝဲဒၣ် negative တခါဒီး positive တခါဖဲမ့ၢ်ဧါနီၤ. အခီမီန့ၣ် ကအိၣ်ဝဲခံဘိသးကကွဲထီၣ်ဝဲပျံၤဖဲခံဘိ. တၢ်ခံဘိန့ၣ် ကွဲထီၣ်ဘျီန့ၣ် လီမ့ၣ်အူန့ၣ် အိၣ်ခံခါ, အိၣ်လၢအတဝံးနၤတခါ ခီဝဲတခါန့ၣ် လၢနဖီၣ်ညါဘုးတၢ်နၤညွဲယါန့ၣ်တခါ, တၢ်တခါဒီးဝဲထူတံၢ်တၢ်, လၢနလဲၤဖီၣ်ညါထူနၤပအူတခါန့ၣ် ဝဲ ခဲလၢတၢ်ထူတၢ်တခါန့ၣ် ပှၤတ့ထီၣ်တၢ်စုကဝဲၤန့ၣ် ခဲခဲန့ၣ် တၢ်ထူတၢ်တခါန့ၣ် ခီမီန့ၣ် ကျိချံန့ၣ် ပာ်လီၤဝဲဖဲရဲၣ်, အဒိကျိချံန့ၣ်ပာ်ဝဲမ့ၢ်ဧါ, အဒိကျိချံအဒၢတကအိၣ်ဖဲလီၤကး, ခဲရဲၣ်လီၤသးဖဲတဖျၢၣ်တဖျၢၣ်တဖျၢၣ်လီၤဒီး ဒ်သိးလၢပှၤကရံးလီၤလၢာ်န့ၣ် ခီမီန့ၣ် လၢပှၤခးဝဲတထံၣ်လီၤဒီး ကလီၤရံးလီၤခဲလီၤဝဲဖဲန့ၣ် မ့ၢ်ကဆွံထီၣ် အဝဲ ယမ့ၢ်ကွၢ်န့ၣ် ဆွံထီၣ်ဝဲလၢဖီလာ်မး, ဆွံထီၣ်ဝဲလၢဖီလာ်လီၤခးဝဲယါန့ၣ်မးနီၤ. နာ်က့န့ၣ် အဝဲဒၣ် အရံးလီၤဝဲလီၤမး, အရံးလီၤဝဲတ့ဝဲဒၣ်ဒၢကနါလီၤ, အရံးလီၤဝဲကနါလီၤ, အရံးလီၤဝဲ အလဲၤဝဲလၢခးဝဲဒ်သိးလၢကျိစဲးလီၤမး, အဝဲခးကျိစဲးအဃိန့ၣ်နီၤ တ့ဝဲဒၣ် ကပၤန့ၣ်တ့ထီၣ်ဝဲဒၣ်ကဲထီၣ်လံခဲ, ကဲန့ၣ်ကိးဝဲဒၣ်လၢ ray gun ဒီးတၢ်စုကဝဲၤဝဲအံၤန့ၣ် ကဲဝဲဒၣ်ထံကီၢ်ဆိကတၢၢ်တဘ့ၣ်လၢတ့ဝဲတၢ်စုကဝဲၤဝဲကဲထီၣ်လီၤ. ဒီးတၢ်စုကဝဲၤဝဲန့ၣ် အတလိၣ်ဘျါအ့ၣ်ဘၣ်. အဝဲခးဝဲဒၣ်လၢ လီမ့ၣ်အူသဟီၣ်မးနီၤ. လီမ့ၣ်အူသဟီၣ်န့ၣ် အဝဲန့ၣ်ဒီးကျိချံဒီး ဟဲရံးလီၤဖဲလီၤဒီး ဘံးလီၤဘျီဃီဒီးကျိချံန့ၣ်လဲၤလီၤတၢ်, လီမ့ၣ်အူသဂံၢ်တခါ လီမ့ၣ်အူလၢအထူတံၢ်တၢ်ခါ, လၢဘံးလီၤဘျီန့ၣ် လီမ့ၣ်အူဂံၢ်ခါထူတံၢ်ဝဲကျိချံတဖျၢၣ်အံၤ, ကျိချံတဖျၢၣ်အံၤလဲၤဝဲလီၤလဲၤလီၤဒ်, အဝဲန့ၣ် အဃိန့ၣ်ဒီးတၢ်စုကဝဲၤဝဲန့ၣ် ကဲဝဲ ကပၤန့ၣ်ကဲဝဲထံကီၢ်ဆိကတၢၢ်တဘ့ၣ်လၢအတ့ဝဲတၢ်စုကဝဲၤဝဲကဲထီၣ်မးနီၤ ခဲခဲန့ၣ်. အဃိန့ၣ်ဒီးတၢ်စုကဝဲၤဝဲန့ၣ် မ့ၢ်ထိၣ်သတြီၤတၢ်စုကဝဲၤခဲခဲန့ၣ် အဂ့ၤန့ၢ်ဝဲဒၣ်လၢပှၤသူဝဲဒီးဘျါအ့ၣ်န့ၣ် ကျိဖးဒိၣ်ပှဲၤကလုာ်လဲၣ်န့ၣ် ခဲခဲန့ၣ် အဂ့ၤန့ၢ်ဝဲန့ၣ် တအိၣ်လၢၤဘၣ်မး ခဲခဲနီၣ်ဂံၢ်တၢလီၤ. မ့ၢ်လၢတၢ်စုကဝဲၤဝဲအံၤန့ၣ် ခဲခဲန့ၣ် တ့ထီၣ်ဝဲဒၣ်န့ၣ် တခးဝဲဒၣ်န့ၣ် လဲၤဝဲတၢ်ယံၤန့ၣ် အမိုင် 200 အမိုင် 20 အမိုင် 20 မးနီၤ. ခးဝဲဒၣ်မိုင် 20 ဒီးခး direct တၢ်တဘျီဃီန့ၣ် ပၢလီၤချံဘျီဃီန့ၣ် န့ၢ်ဝဲဒၣ်ဖျၢၣ် 120 ဖျၢၣ် 120 နခး ခီမီတ့ဃာ်ဝဲဒၣ်ချံအ magazine မ့ၢ် ပတဲဒီး မ့မ့ၢ်မုၢ်ဆ့ၣ်မုၢ်ဂီၤ ပကိးလၢ magazine န့ၣ် ပှဲၤလီၤချံဘျီဃီန့ၣ် ဖျၢၣ် 120 န့ၣ် ခးဒၣ်ရဲၣ်ဒၣ်န့ၣ် ခးဒၣ်ရဲၣ်ဒၣ်န့ၣ် န့ၢ်ဘျီဃီန့ၣ် အထံၣ် အဝဲန့ၢ်ဝဲအဖျၢၣ် 120 ဒီးလဲၤတၢ်န့ၢ်ဝဲဒၣ်အ mile 20 မ့ၢ်နီၤ, 20 miles မ့ၢ်နီၤ, 20 miles ဒီး တၢ်စုကဝဲၤဝဲအံၤန့ၣ် အလီၤ အဝဲအဂ့ၤန့ၢ်ဒံးပှၤတဂၤဒ်လဲၣ်န့ၣ်န့ၣ် အဂ့ၤန့ၢ်ဒံးပှၤလၢအဂၤဒ်လဲၣ်န့ၣ် တၢ်စုကဝဲၤတခါအံၤန့ၣ် However, the most embarrassing innovation ဘၣ်ဃးလၢတၢ်စုကဝဲၤဝဲအံၤန့ၣ် ကျိချံလၢ ဒ်သိးလၢဝဲ drone မ့ၢ်ဂ့ၤ, ဒ်သိးလၢပှၤခးဝဲ drone မ့ၢ်ဂ့ၤ, ဒ်သိးလၢကျိချံလၢ နမ့ၢ်ပျးလၢဟီၣ်ခိၣ်ဂီၤ ကပျးန့ၢ်သု ဒ်သိးလၢတၢ်ဂီၤလၢပျးဖဲဖဲ လၢ drone မ့ၢ်ဂ့ၤ ခီမီတၢ်ဖိ တၢ်စုကဝဲၤလၢအဟဲလၢသ့ၣ်တဖၣ်အိၣ်န့ၣ် တလိၣ်လၢဘၣ်ဘၣ်နီၤ, အဝဲကျိချံတခါအံၤန့ၣ် အဝဲအဆူၣ်တုၤဒၣ်လဲာ်န့ၣ် အဒိပျးဝဲဒၣ်ဖဲဖဲအံၤမ့ၢ်နီၤ, အဒၣ်ဝဲ အဝဲန့ၣ် ကဲဝဲတၢ်ဂ့ၢ်နီၢ်ကီၢ်လီၤမ့ၢ်နီၤ, အကဲဝဲတၢ်ဂ့ၢ်နီၢ်ကီၢ်လီၤ အဝဲက့ၤပျးက့ၤဝဲဂ့ၤန့ၣ် ယကွၢ်န့ၢ်သုဝဲတခါ အကဲဝဲတၢ်ဂ့ၢ်နီၢ်ကီၢ်လီၤ TNT detonating inside the target, but delivered with the penetration power of a tank shell. Unlike a laser, this slug does not care about fog. It does not care about rain, salt spray, or thermal blooming. ခးဝဲဒၣ်န့ၣ် ဟ့ၣ်ဝဲအဒိယါအံၤန့ၣ် အဒိပှၤမ့ၢ်ခးဝဲဒၣ် missile တဖျၢၣ်ဟဲလီၤ, ကျိမျိာ်ယူၤလၢတဂၤတဖျၢၣ်ဟဲလီၤ, ဘျီပှၤခးဝဲဒၣ်လၢမျိာ်ယူၤတဖၣ်ဟဲန့ၣ် တလိၣ်လၢကဘၣ်ဘၣ်မျိာ်ယူၤဘၣ်. အကျိချံဝဲမ့ၢ်လဲၤဖျးဝဲဒၣ်မ့ၢ်မျိာ်ယူၤကပၤန့ၣ် မျိာ်ယူၤဝဲန့ၣ် ပိဖးလီၤဘျီဃီလီၤ. အခီမီန့ၣ် အဲၣ်ဒိးတဲဝဲဒၣ်လၢ ကျိချံဖျၢၣ်န့ၣ် အသဟီၣ်ဆူၣ်တုၤဒၣ်လဲာ်န့ၣ်လၢ ကျိချံလၢဂၤမ့ၢ်ဖျးဘၣ်အီၤန့ၣ် ကျိချံန့ၣ် တၢ်လၢကျိချံလၢဂၤဒၣ်န့ၣ် အါတက့ၢ်လၢတၢ်သူအီၤဒီး ဘျးအ့ၣ်လီၤမး. ကျိချံလၢဂၤန့ၣ် မ့ၢ်ဖျးဘၣ်န့ၣ် ကျိချံလၢဂၤန့ၣ် ပိထီၣ်လီၤမး. အဝဲန့ၣ်ဆူၣ်ထဲန့ၣ်ညါမး ခဲခဲန့ၣ် အကဲဝဲတၢ်စုကဝဲၤတခါလၢ ကပျးလၢတကုာ်ဒီးလဲၤဆူမဲာ်ညါ Whether it is a sunny day or a Category 5 hurricane, that slug arrives with 100% of its lethal energy အဝဲဒၣ်အပျးဝဲဒၣ် There is one final physics problem, heat shields. China's DF-17 hypersonic missiles are အဒိယသိးတ့ဝဲယသိးလၢကျိချံ hypersonic သ့ၣ်တဖၣ်လဲၤတၢ်ဖျဲၣ်ထဲန့ၣ်မး အဝဲန့ၣ်တလိၣ်လၢ အဝဲကျိချံတခါအံၤ အဝဲဒၣ်လီမ့ၣ်အူဂံၢ်အကျိချံတခါအံၤ တၢ်ဘၣ်ဘၣ် တၢ်လဲၤဖျးဘၣ်ဖဲကပၤန့ၣ် ကျိချံလၢပိထီၣ်လီၤ. အဝဲန့ၣ် ကဲဝဲတၢ်စုကဝဲၤလၢ covered in ablative thermal tiles, designed to survive the 3,000 degrees Celsius heat of re-entry. အဃိန့ၣ် ယဟ့ၣ်ဝဲဒိယသိးလၢ တၢ်လၢ hypersonic ကျိချံသ့ၣ်တဖၣ်အံၤန့ၣ် အဝဲအတူၢ်တၢ်ကိၢ်န့ၢ်မး အတူၢ်တၢ်ကိၢ်န့ၢ်န့ၣ် နခးဒီး laser မးနပိၢ်ဖးဘၣ် ကျိချံဒိၣ်အံၤ ကျိချံလၢပှၤတ့ဝဲလၢပတီၢ်လၢခံကတၢၢ်ဒိၣ်အံၤန့ၣ် ကျိချံတဒူၣ်အံၤန့ၣ် နခးဒီး laser နာ်က့န့ၣ် ဘၣ်ဒီး laser နာ်က့ပိၢ်ဖးတန့ၢ်နာ်က့ နခးဒီးလီမ့ၣ်အူအဂံၢ်ကျိချံတခါအံၤ ပိၢ်ဖးတၢ်လီၤ. လီမ့ၣ်အူဂံၢ်ခါန့ၣ် ဆူၣ်ဂၤဒီးဆူၣ်ဂၤန့ၣ် ကျိချံလဲၤဖျးဘၣ်န့ၣ် ကျိချံသဲၣ်ဖးန့ၣ် ထဲန့ၣ်ညါမး. အဃိန့ၣ် အကဲဝဲတၢ်စုကဝဲၤလၢ A laser tries to kill a missile by heating it up, but a hypersonic missile is already built to resist extreme heat. You are trying to burn something that is fireproof. အဃိန့ၣ် အဲၣ်ဒိးဟ့ၣ်ခီဟ့ၣ်နီၤသုဘၣ်ဃးလၢ ပှၤတ့ထီၣ်တၢ်စုကဝဲၤ ပှၤတ့ထီၣ်ဝဲတၢ်စုကဝဲၤလၢအလီၢ်ခံကတၢၢ်တခါလၢ ယပၢ်တ့ထီၣ်ဝဲခဲခဲအံၤမး, ဒီးခဲခဲန့ၣ် တၢ်စုကဝဲၤဝဲန့ၣ် တၢ်သူအီၤလံမး ခဲခဲန့ၣ်လၢ ယပၢ်အကဘီထံန့ၣ်ဆီလီၤဝဲဒၣ်လံ, ဒီးသူဝဲဒၣ်လၢနီၢ်ကီၢ်ကၢ်လီၤမးနီၤ, ဒီးသူတဲဝဲဒၣ်ဒီး အသူတဲဝဲဒၣ်ဒီး အသူတွဲဝဲဒၣ်ဒီး laser ယမး ဒီးမုၢ်ယဲၢ်တခါအံၤန့ၣ် အဝဲန့ၣ် အကိးန့ၢ်ဝဲဒၣ်မံၤအကျိတခါအံၤန့ၣ် ကိးဒၣ်အမံၤလၢ အဝဲ 30DDX မးနီၤ ကိးန့ၢ်ဝဲမံၤယါန့ၣ်, ဒီးအဝဲန့ၣ် အကဘီတဘ့ၣ်မး ကဘီတခါလၢတ့ထီၣ်ဝဲလၢအအိၣ်ဒီးကျိတခါအံၤန့ၣ် ကျိလၢလီမ့ၣ်အူဂံၢ်တခါအံၤန့ၣ် အဝဲန့ၣ် ပသုကထံၣ်ဖဲတၢ်ဂီၤတခါအံၤ အဝဲအတ့ပၠးဝဲဒိလီၤ နီၢ်ကီၢ်ကၢ်န့ၣ် အနီၢ်ကီၢ်ကၢ်အိၣ်လီၤမး တၢ်ကျိချံတခါအံၤ အဝဲန့ၣ်ကျိချံတခါအံၤန့ၣ် အကဲဝဲဒၣ်အဝဲန့ၣ် လီမ့ၣ်ကွၢ်တၢ်ခးလၢလီမ့ၣ်အူဂံၢ်လီၤ. အဝဲန့ၣ်ကဲဝဲထံကီၢ်တဘ့ၣ်လၢအတ့ထီၣ်ဝဲဆိကတၢၢ်လၢ ဟီၣ်ခိၣ်ချၢ ဒီးကဲထီၣ်ဒီးပာ်လီၤဝဲဒၣ်ဖဲ 2025 ပူၤ future destroyer. All of this technology, the railgun, the liquid cooling, အဝဲန့ၣ်ဒီးလၢနမ့ၢ်ကွၢ်လၢ လၢန့ၣ် အဝဲန့ၣ် ကပာ်ဒၣ်နီၢ်ကီၢ်ကၢ်တယၤ အဝဲပျးလီၤဝဲဒၣ်လၢ 2025 န့ၣ် အဝဲန့ၣ်ကျိလၢပှၤခးလၢလီမ့ၣ်အူဂံၢ် အဝဲန့ၣ်ခးဒၣ်န့ၣ် အဝဲဒၣ်လဲၤဝဲဒၣ်ခံ အမိုင် 20 တတပျၢ်နီတထံၣ်ဘၣ်အဝဲန့ၣ် ခးဝဲဒၣ်န့ၣ် ဘၣ်ကိးထံၣ်လီၤဝဲန့ၣ် ခးကဘီဂ့ၤ အဝဲန့ၣ် ကျိချံတခါအံၤန့ၣ် ခဲခဲန့ၣ် အကဲဝဲဒၣ် model တၢ်စုကဝဲၤလၢ အဂ့ၤကတၢၢ်မး အဂ့ၤကတၢၢ်လၢဟီၣ်ခိၣ်ချၢ ခဲန့ၣ် drone န့ၣ် တလိၣ်လၢနခးဘၣ်ဘၣ် နမ့ၢ်ခးဒၣ်ကျိချံတဖျၢၣ်န့ၣ် drone လၢအိၣ်ကပိာ်ကပၤဒၣ်န့ၣ် drone ဒၣ်န့ၣ် ပိၢ်ဖးထီၣ်ကိးဖျၢၣ်ဒဲးလီၤ. Drone ဒၣ်ဟးဂီၤကိးဘ့ၣ်ဒဲးလီၤ. အဝဲန့ၣ် အဝဲဒၣ် ကိးဝဲဒၣ်အကျိချံတခါအံၤမ့ၢ်နီၤ ကိးဝဲဒၣ် အတၢ်န့ၣ်ဆူၣ်ဧါတဆူၣ်ဧါမ့ၢ် အဃိန့ၣ် ခါဆူညါန့ၣ် ကၢ်သိးလၢပှၤတ့ထီၣ် drone မ့ၢ်ဂ့ၤမ့ၢ်ရၢၢ်န့ၣ် ပှၤတပျံၤအီၤလၢၤဘၣ် ပှၤတလိၣ်ခးဒီး jammer လၢၤဘၣ် န့ၣ် နမ့ၢ်သ့ၣ်ညါလၢပှၤပျၢ်လီၤ drone လီၤန့ၣ် နခးထီၣ်ကျိချံတဖျၢၣ်ဒီးဝံၤလီၤ. ဘၣ်ဃးလၢ drone ကပိာ်ကပၤရၢၢ်န့ၣ် လီၤပှီၤလၢကၠီ ဟးဂီၤလၢကၠီလီၤ. အဝဲန့ၣ် အဝဲတၢ်စုကဝဲၤလၢ အလီၢ်ခံကတၢၢ်လၢဝဲဒၣ်တ့လီၤဝဲလၢအပတီၢ်ထီကတၢၢ်ကဲမ့ၢ် အဝဲန့ၣ် 2025 န့ၣ် အဝဲနီၢ်ကီၢ်ကၢ်လီၤမ့ၢ် အဝဲဒိတၢ်ဝဲခါနီၢ်ကီၢ်ကၢ်လီၤ. တမ့ၢ်လၢ အဝဲပှၤအဲၣ်ဒိးဝဲလၢ Facebook တမ့ၢ်လၢ AI ဘၣ်မ့ၢ်နီၤ. အဝဲလၢ Japan န့ၣ် အဝဲပာ်လီၤဝဲဒၣ်လၢ အကဘီဒုးသုးအပူၤဒီး အဝဲထုးထီၣ်ဝဲဒၣ် 2025 ဒီး ပှၤက့ၤတဲဂ့ၤအဂ့ၢ်မ့ၢ်နီၤ. အဝဲမ့ၢ်ဒၣ်တၢ်စုကဝဲၤလၢ အလီၢ်ခံကတၢၢ်လၢတၢ်တ့ထီၣ်လၢ Japan တ့ထီၣ်ဝဲဒၣ်လီၢ်ခံကတၢၢ်မ့ၢ်နီၤ. အဃိန့ၣ်ဒီး ယကွၢ်ဝဲဒၣ်ပှၤတ့တၢ်စုကဝဲၤတခါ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 အံၤဒီး ယဆိကမိၣ်န့ၣ် လၢညါဒီးပှၤတဲ ယအိၣ်လၢယနၢ်ဟူလၢပှၤသးပှၢ်တဲဝဲဒၣ် ပှၤသးပှၢ်တဲဝဲဒၣ် မုၢ်တနံၤန့ၣ် ပှၤဟီၣ်ခိၣ်ဖိန့ၣ် အကဒုးလီၤက့ၤသးလၢသ့ၣ်ကုာ်လၢဝၣ်ကုာ်န့ၣ် မ့ၢ်သ့ၣ်သ့ၣ်အကဲသးသ့မ့ၢ် ယဆိကမိၣ်မ့ၢ်ဝဲလဲၣ်. ယကွၢ်န့ၣ် ပှၤတ့တၢ်စုကဝဲၤခါအံၤ ပတီၢ်ထီထီၣ်ပတီၢ်ထီလီၤဒ်န့ၣ် တၢ်စုကဝဲၤလၢပှၤတ့ထီၣ်က့ၤဝဲလၢအပူၤကွံာ်ထီၣ်န့ၣ် တၢ်သူအီၤတသ့လၢၤ အအံၤန့ၣ် တၢ်တခါအံၤတမ့ၢ် AI ဘၣ်နီၤ ကဲနီၢ်ကီၢ်ကၢ်လီၤဝဲဒၣ် ကဲဝဲတၢ်ဂ့ၢ်နီၢ်ကီၢ်ကၢ်ဒီး ပှၤဒိန့ၢ်ဝဲတၢ်ဂီၤမ့ၢ် နာ်က့အတ့ဝဲဒၣ်န့ၣ် ဝံၤဆံးဆံးမီၢ်န့ၣ် ပှၤတသ့ၣ်ညါဘၣ် နာ်က့ဂီၢ်ဒ်န့ၣ် ဖဲ 2025 န့ၣ် အဝဲ ပာ်ထီၣ်ဝဲလၢအကဘီပူၤမ့ၢ်နီၤ ပာ်လၢအကဘီပူၤလီၤဒီး ပှၤလဲၤဒိန့ၢ်ဝဲတၢ်ဂီၤဒီး ပာ်ဖျါထီၣ်ဝဲဒၣ်မ့ၢ် အဝဲန့ၣ် ကဲဝဲတၢ်စုကဝဲၤလၢအပတီၢ်ထီကတၢၢ် ဒီးလၢမီၢ်တၢၤကတၢၢ်လၢခ့ခါဆၢကတီၢ်ခဲအံၤ အဝဲန့ၣ်မ့ၢ်နီၤ အဃိန့ၣ်ဒီး အဆါဒ်တဆါအါဘၣ် အဃိန့ၣ်ဒ်ဒီး အဝဲန့ၣ် လၢာ်ဝဲတၢ်လၢာ်ဘူၣ်လၢာ်စ့န့ၣ် တအါဘၣ် ခီမီန့ၣ် တၢ်လၢာ်ဘူၣ်လၢာ်စ့အီၤဒီးလၢာ်စှၤ ခီမီန့ၣ် ပှၤခးပသံး missile တဖျၢၣ်တဖျၢၣ် ယဲသိး torpedo ဒၣ်န့ၣ် တဖျၢၣ်တဖျၢၣ်န့ၣ် လၢအကလီၢ်ညါမး အဃိန့ၣ် ပှၤတ့တဖျၢၣ်န့ၣ် လၢအကလီၢ်လီၢ်အဃိန့ၣ်ဒီး ခဲခဲန့ၣ် ခီဖျိလၢပှၤတ့တၢ်တခါအဃိန့ၣ် အခီမီန့ၣ် လၢကျိချံတခါအံၤအဃိန့ၣ် ပှၤခးန့ၣ် torpedo အီၤန့ၣ် တလိၣ်ကိၢ်ဘၣ် ပှၤဟဲခးန့ၣ်လၢ drone အီၤန့ၣ် တလိၣ်ကိၢ်ဘၣ် အဝဲန့ၣ် ဘၣ်မနုၤဃိလဲၣ်န့ၣ် နမ့ၢ်သ့ၣ်ညါ torpedo ဟဲလံ ပှၤခး torpedo လီၤဒီး နခးတၢ်ကျိချံတဖျၢၣ်အံၤဒီး ကျိချံလၢန့ၣ် တလိၣ်လၢလဲၤဘၣ် torpedo ဘၣ် လဲၤဖျးဝဲ torpedo ကပၤမ့ၢ် torpedo ပိာ်ထီၣ်တဘျီဃီလီၤ. ပှၤခးလၢမျိာ်ယူၤဖးဒိၣ်လၢကလံၤကျါဒၣ်န့ၣ် လဲၤဖျးဝဲကပၤန့ၣ် ပိာ်ထီၣ်လီၤ. အဝဲန့ၣ် တၢ်စုကဝဲၤလၢလီၢ်ခံကတၢၢ်မ့ၢ်နီၤ အဝဲ ပှၤမ့ၢ်ခးနၤ drone ပှၤပျၢ်နၤ drone နၤ တဘ့ၣ်ကထိတဘ့ၣ်တကလးနၤလိၣ်ဘၣ်. နမ့ၢ်သ့ၣ်ညါ drone ဟဲလံလီၤ နခးလီၤကျိချံလၢလွံၢ်ဖျၢၣ်ယဲၢ်ဖျၢၣ်န့ၣ် န drone ဒၣ်န့ၣ် လီၤတဲာ်လၢကၠီ ခဲခဲန့ၣ် တၢ်စုကဝဲၤလၢလီၢ်ခံကတၢၢ်ပတီၢ်ထီကတၢၢ်လၢ ယအဲၣ်ဒိးဟ့ၣ်ခီဟ့ၣ်နီၤသုမး. အဃိန့ၣ် ပှၤဟီၣ်ခိၣ်ဖိန့ၣ်တဲလံ ပှၤဟီၣ်ခိၣ်ဖိန့ၣ် ဒ်အဂ့ၤတခါယံၤမး အဝဲအီၤဒုး အတၢ်တီၢ်အီၤဒုး ကပၢ်အီၤဒုးန့ၣ် အအိၣ်ဝဲဒၣ်လၢကီၤလၤဝါပၢအဆၢကတီၢ်န့ၣ် ကီၢ်အမဲရကၤပၢအဆၢကတီၢ်န့ၣ် အကဲပှၤတဒူၣ်လၢဟးဒုးဂၤတသ့လၢၤဘၣ်န့ၣ် အတၢ်ခွဲးတၢ်ယာ်အိၣ်လၢကဒီကဒၢလိာ်သး အဃိန့ၣ် အဝဲတ့တၢ်စုကဝဲၤဝဲတခါန့ၣ် ကိးဝဲဒၣ်လၢ defense weapon တၢ်စုကဝဲၤလၢကဒီသဒၢလိာ်သးလီၤ. နဒီသဒၢသးတကးဘၣ် နခးတၢ်န့ၣ်မး နခးတၢ်န့ၣ်လီၤ နခး ခီမီန့ၣ် အမါခံဆံဒုး တယံာ်ဒုးတယံာ်လၢကိၢ်ဘၣ်. တယံာ်ဘၣ်ဆၣ်နာ်က့ဒီး အမါခံဆံဒုး ကျိဖးဒိၣ်မ့ၢ်ပိၢ်ဖးဒၣ်အမါခံဆံဒုး အကဘၣ်နၤနီတဘျီဝဲလဲၣ်မ့ၢ်ဧါ. အဃိန့ၣ် အဝဲမ့ၢ်ဒၣ်တၢ်စုကဝဲၤတခါလၢအပတီၢ်ထီဒီး ပှၤခိးကွၢ်လၢခါဆူညါမ့ၢ်ကဆါဝဲယၤဒီး ပတဲတဘၣ်ဘၣ်မ့ၢ်နီၤ. ခဲခဲဒုး ပှၤလၢအတ့တၢ်စုကဝဲၤဝဲန့ၣ်န့ၣ် ဆိကတၢၢ်တဘ့ၣ် ထံကီၢ်လၢဆိကတၢၢ်တဘ့ၣ်န့ၣ် မ့ၢ်ဒၣ်ကပၢ်ကီၢ်လီၤမ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤတစဲးတမှဲၤဘၣ်ဃးလၢ တၢ်စုကဝဲၤ ပတဲမးလၢ ဘၣ်ဟ့ၣ်ခီဟ့ၣ်နီၤလၢတၢ်မၤမူလိာ်သးတဘျီ မၤသံမၤဝီလိာ်သးန့ၣ် ထံၣ်အါလံ. ဖဲန့ၣ်ပှၤတ့ထီၣ်တၢ်စုကဝဲၤ ထံၣ်ကမၤသံလိာ်သး အဝဲန့ၣ် တၢ်စုကဝဲၤတခါအံၤန့ၣ် အကမၤသံတၢ်အိၣ်လၢစှၤ အိၣ်လၢမၤမူတၢ် ခီမီန့ၣ် ကိးဝဲ defense weapon မ့ၢ်နီၤ. အဝဲန့ၣ် နာ်က့ဒုးန့ၣ်ခးတၢ်န့ၣ် မ့ၢ်ယကဘီထံဒုး အမါခံဆံဒုး နခးဒုးပြးတဘျီဃီလီၤဝဲ ကဘီထံန့ၣ် လဲၤဘၣ်တဘျီဃီန့ၣ် ကဘီထံန့ၣ် ကွံာ်တဘျီဃီလီၤဝဲ မ့မ့ၢ်ထးဒုး နတလိၣ်တဲလၢၤဘၣ် အဘူးအတီၢ်န့ၣ် လဲၤဝဲန့ၣ်ခဲလၢာ်လီၤ တဲဝဲဝံၤလံ. အဝဲန့ၣ် ပျးဝဲဒၣ်ဒီး ဒိတဲ နမ့ၢ်ကွၢ်လၢတၢ်ဂီၤပူၤန့ၣ် ပျးဝဲန့ၣ် ထးန့ၣ် အဘူးအတီၢ် အတီၢ်ထဲလဲၣ် နလိၣ်ခဲဘၣ်ဝဲန့ၣ် ခးတဘျီဃီဖျိလၢကၠီပျီလီၤ. အဝဲန့ၣ်မ့ၢ်ဒၣ်တခါလၢ အဝဲဒၣ် ပၢ် အ့ထီၣ်ဝဲမ့ၢ်နီၤ. အဝဲဒၣ် အဝဲန့ၣ် မ့ၢ်တၢ်တခါလၢပကြၢး သ့ၣ်ညါဒီးပကြၢးဆိကမိၣ်ဒီးပကြၢး ခီမီကဲဝဲတၢ်ဟ့ၣ်ခီဟ့ၣ်နီၤတခါလီၤမ့ၢ်နီၤ. ပတဲတၢ်ကတိၤတလၢာ်ဒုး တမ့ၢ်တၢ်လၢအလီၤတိၢ်လီၤဆီဒိၣ်ဒိၣ်ထီထီဘၣ်. အဝဲဒီးမ့ၢ်ဒၣ်ကပၢ်ကီၢ် ကပၢ်တၢ်ကူၣ်ဘၣ်ကူၣ်သ့ အဃိန့ၣ် ကပၢ်န့ၣ် ကဲထံကီၢ်တဘ့ၣ်လၢပှၤကူၣ်ဘၣ်ကူၣ်သ့လီၤ. အဝဲအီၤဒုးန့ၣ် လၢအပျီလၢအကိာ်ပူၤလၢမၤဘၢဝဲလၢအပျီလၢပာ်ဖျါဝဲလၢတၢ်ချၢဃံမ့ၢ်ညါဒၣ် တၢ်ပျီလၢတၢ်ချၢဃံဝဲ ထံၣ်အဝဲဒၣ် အဝဲဒၣ်အဝဲမၤဖျါဝဲဒၣ်န့ၣ်မ့ၢ်နီၤ. အဃိန့ၣ်ဒီးအဝဲလၢ ပှၤလဲၤဒိန့ၢ်ဝဲတၢ်ဂီၤမ့ၢ် လဲၤပာ်လီၤဝဲခါဆၢကတီၢ်န့ၣ် ပှၤလဲၤဒိန့ၢ်ဝဲတၢ်ဂီၤ အဃိန့ၣ်ဒီး တၢ်စုကဝဲၤလၢပတီၢ်ထီကတၢၢ်လၢဟီၣ်ခိၣ်ချၢ ကိးန့ၢ်ဝဲမံၤလၢ ray gun ကိးလၢမတၤလဲၣ် 30DDX အဝဲမ့ၢ်တၢ်စုကဝဲၤတခါလၢပှၤကညီဖိ အဝဲန့ၣ်ဟ့ၣ်ခီဟ့ၣ်နီၤလိာ်သးလီၤ. ပှၤကညီဒီး အဝဲလၢတၢ်သူအီၤလၢထံကျါလီၤမ့ၢ် လၢထံကျါန့ၣ် တၢ်ဝဲန့ၣ်သူအီၤကျိချံဝဲ နသူလၢထံကျါန့ၣ်လၢခိခိၣ်န့ၣ်ခဲလၢာ်လီၤမ့ၢ် တၢ်ဂ့ၢ်ကီဒိၣ်နီတမံၤဘၣ်. မ့ၢ်ကလဲၣ် အတဲဝဲဒၣ်အတၢ်န့ၣ်ထဲသိး အကဝဲထဲသိး tank တဖျၢၣ်လီၤမ့ၢ် ဒ်သိး tank ဒ်သိးလၢ container ဖးဒိၣ်ဘၣ်တီန့ၣ် အတၢ်န့ၣ်ကအိၣ်ထဲန့ၣ်လီၤမ့ၢ် ဆံန့ၢ်န့ၣ်ဒံးမ့ၢ်တၢ်န့ၣ် တမ့ၢ်လၢ ဖးဒိၣ်ဖးထီဒုးတမ့ၢ်ဘၣ် ခီမီဒီး ပတဲမးလၢ နတီလၢကါပူၤန့ၣ်လီၤမ့ၢ် နတီလၢကါ ကါဖးဒိၣ်ပူၤန့ၣ် နတီလီၤ နဆီလီၤ နခးတၢ်န့ၣ်လီၤမ့ၢ်န့ၣ် နခဲခဲအံၤဒီးအသူဝဲဒၣ်လၢထံကျါဒ်လီၤမ့ၢ် လၢခိသူခိၣ်အီၤဒီး တပာ်ဖျါဝဲဒံးဘၣ်မ့ၢ် နသူလၢခိသူခိၣ်န့ၣ်လီၤ ခီမီနတီလၢကါပူၤဒီး နခးလၢကါပူၤန့ၣ်လီၤမ့ၢ် တၢ်ဒိၣ် တမ့ၢ်လၢအအီၣ်တၢ်လီၢ်တၢ်ကျဲဖးဒိၣ်ဖးထီ ဖးလဲၢ်ကီၢ်ကွၢ်ဘၣ်မ့ၢ် အဃိန့ၣ် အဝဲန့ၣ်မ့ၢ်ဒၣ်တၢ်စုကဝဲၤတခါလၢယပာ်တ့ၢ်ဝဲဒၣ်ဝဲဒီး အဝဲန့ၣ်မ့ၢ်တၢ်တခါလၢပကြၢး မ့ၢ်ဒၣ်တၢ်တခါလၢအဲၣ်ဒိးဟ့ၣ်ခီဟ့ၣ်နီၤမ့ၢ်နီၤ အဝဲန့ၣ် အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ပှၤဒိကနၣ်တၢ်ဖိ ဟ့ၣ်ခီဟ့ၣ်နီၤသုတၢ်တခါယၤဒ်ဘၣ်ဃးလၢတၢ်စုကဝဲၤတခီ မ့ၢ်တၢ်စုကဝဲၤလၢပှၤတ့ယၤတခါဒီးလီၤဆိကမိၣ်လီၤကမၢကမၣ်အံၤလီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ဒါတဘျီကဒီး လၢနံၣ်ထီၣ်နံၣ်သီလါသီ